ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤပှၤကိးယၤလၢဒ့ဒ့ ခဲအံၤယကတဲဝဲဒၣ်တၢ်တဲမုာ်နၤဖဲလၢတချုးပမံနီၤ, အခိၣ်တီန့ၣ်မ့ၢ်ဝဲဒၣ် ဖဲထိၣ်ဖိယူၤလိထီၣ်အခါန့ၣ်လီၤ. ပဟံးနၢအီၤဝဲဒၣ်လၢကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ, ထိၣ်မိၢ်ပှၢ်အိၣ်ဝဲဒၣ်တဘ့ၣ်, ဒီးအဝဲအိၣ်စ့ၢ်ကီးဒီးအဖိမုၣ်လၢအဝဲအဒံးဟဲထီၣ်ပှဲၤထီၣ်သီသံၣ်ဘှဲဖိတဘ့ၣ်စ့ၢ်ကီး, ဒီးထိၣ်မိၢ်ပှၢ်တဘ့ၣ်အံၤန့ၣ် အဝဲဒၣ်သိၣ်လိဝဲဒၣ်အဖိလၢကဘၣ်ယူၤဝဲဒၣ်ဒ်လဲၣ်အဂ့ၢ်န့ၣ်လီၤ. ဒီးဖဲန့ၣ်န့ၣ် ထိၣ်မိၢ်ပှၢ်ဖိတဘ့ၣ်တဲဝဲဒၣ် ဖိမုၣ်ဧၢ, နကဘၣ်သါန့ၢ်ဝဲဒၣ်ကလံၤပှဲၤပှဲၤ, ဒီးနကဘၣ်တပျုာ်ဝဲဒၣ်န့ၣ်ဒံးဆ့ဃဲဃဲ, ဒီးနကဘၣ်ဖီၣ်ဂၢၢ်ဃာ်ဝဲဒၣ်နမိၢ်ပှၢ်, ဒီးနမဲာ်ခံနီၤ တဲဝဲဒၣ်. ဒီးတၢ်မ့ၢ်ဘှံးနသးတခီန့ၣ်နီၤ နကဘၣ်အိၣ်ဘှံးအိၣ်သါ, ဒီးနကဘၣ်သါန့ၢ်ဝဲဒၣ်ကလံၤဖိသ့ၣ်တဖၣ်အံၤနီၤ. ဒီးဖဲန့ၣ် အဝဲဒၣ်တဲဝဲဒၣ် ဖိမုၣ်ဧၢနီၤ, တၢ်မၤတမံၤလၢ်လၢ်အပူၤန့ၣ် ဖဲနမၤအီၤတဘၣ်ဂ့ၤဂ့ၤဒံးဘၣ်အခါန့ၣ်နီၤ, နကဘၣ်ကျဲးစၢး, နကဘၣ်ထဲးဂံၢ်ထဲးဘါ ဒီးနကဘၣ်မၤလိအီၤန့ၣ်လီၤ. ဒီးဖဲန့ၣ်န့ၣ် ထိၣ်မိၢ်ဖိအံၤန့ၣ် အဝဲဒၣ်နီၤ, ထိၣ်အဝဲအဖိမုၣ်ဖိတဘ့ၣ်န့ၣ် အသူၣ်ဖှံသးညီဝဲဒၣ်ဒိၣ်မး လၢအသးကံၢ်ပူၤန့ၣ် ဆိကမိၣ်ဝဲအိၣ်နီၤ, သးယူၤသ့လံမးလဲၣ်နီၤ. ဖဲလၢမုၢ်နၤခီနီၤ, မုၢ်ဟါလီၤအကတီၢ်န့ၣ်နီၤ, လါဖိတဘ့ၣ်ဟဲဆဲးကပီၤလီၤဝဲဒၣ်ကပြုၢ်ကပြီၤဒိၣ်မးအခါန့ၣ်နီၤ, ထိၣ်ဖိအံၤနီၤ အဝဲကွၢ်ဝဲဒၣ်ထိၣ်မုၢ်နၤဖိသ့ၣ်တဖၣ်န့ၣ် ယူၤဝဲဂီၤဝဲဒၣ်လၢ, ယူၤဝဲဂီၤဒၣ်အဖၢမုၢ်ဒီး အဝဲဒၣ် ဒ်လဲၣ် သူၣ်ခုသးခုနီၤ, တၢ်မံသူၣ်မံသးဘၣ်အီၤဒိၣ်မးန့ၣ်လီၤ. ဒီးအဝဲဆိကမိၣ်ထီၣ်ဝဲအိၣ်နီၤ, အဝဲသ့ၣ်တဖၣ်အံၤ ယူၤဝဲဂီၤလၢကလံၤကျါန့ၣ် ကမုာ်ဆံးဒိၣ်လဲၣ်နီၤ. ဒီးဖဲလၢအဝဲဆိကမိၣ်ထီၣ်တၢ်ဒ်န့ၣ်အခါန့ၣ်နီၤ, အမိၢ်ကိးက့ၤအီၤ ဖိမုၣ်ဧၢနီၤ, မုၢ်နၤတၢ်ခံးယိာ်လံ, ဟဲက့ၤနုာ်လီၤမံနီၤ. ဖဲန့ၣ်အဝဲတဲဒၣ် မိၢ်မိၢ်ဧၢနီၤ, ယအဲၣ်ဒိးယူၤဒ်သိးဒီးထိၣ်ဖိ ထိၣ်မုၢ်နၤဖိသ့ၣ်တဖၣ်နီၤ, ယူၤဝဲဂီၤဒၣ်လၢကလံၤကျါလၢလါကပီၤလီၤအဖီလာ်အံၤန့ၣ်လီၤ. ဒီးအဝဲဒၣ်ဖဲန့ၣ်န့ၣ် အမိၢ်တၢ်တဲအီၤနီၤ, ဖိမုၣ်ဧၢနီၤ, နယူၤလၢမုၢ်နၤခီန့ၣ်အဆၢကတီၢ်န့ၣ်နီၤ, တၢ်လီၤဘၣ်ယိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါဒိၣ်မးနီၤ. ထိၣ်ဖိလၢအမၤလိယူၤသ့နီၤ, ယူၤလိအသးသီသီဖိတရၢအံၤန့ၣ်, အဝဲဒၣ် အဝဲဒ်သိးဒီးနၤန့ၣ် အဝဲဒ်သိးဒီးနၤ ယူၤလိထီၣ်ဒ်သိးနၤသ့ၣ်တဖၣ်န့ၣ် မုၢ်ဆါခီဒၣ်လဲာ်န့ၣ် တၢ်လီၤဘၣ်ယိၣ်သ့ၣ်တဖၣ်အိၣ်ဝဲဒၣ်အါမးနီၤ. အဃိန့ၣ် တလၢထီၣ်ဝဲဒၣ်လၢပသွံအံၤအကပိာ်ကပၤန့ၣ် တၢ်ဘၣ်ယိၣ်အိၣ်ဝဲဒၣ်အါမးန့ၣ်လီၤ. မ့ၢ်ယူၤတလၢဝဲဒၣ်ပသွံန့ၣ် တၢ်ဘၣ်ယိၣ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, တဘၣ်ယူၤဝဲဂီၤလၢတၢ်အဂၤနီတပူၤဘၣ်နီၤ. ဒီးဖဲန့ၣ် မိၢ်မိၢ်တသ့ၣ်ညါအဝဲဒၣ် ဖဲန့ၣ်န့ၣ် မိၢ်မိၢ်တသ့ၣ်ညါတၢ်ဂ့ၢ်အဝဲတၢ်တဂ့ၤနီၤ, ဖိမုၣ်ဧၢနီၤ, ကဲကဲဟဲက့ၤနုာ်မံနီၤ. ဒီးဖဲန့ၣ်န့ၣ် ထိၣ်မိၢ်ဖိအံၤန့ၣ် အဝဲဒၣ်ဘၣ်မံကွံာ်ဝဲဒၣ်လၢတၢ်သူၣ်တမံသးတမုာ်အပူၤန့ၣ်လီၤ. ဖဲလၢအဝဲမံဝဲအဖၢမုၢ်န့ၣ် အဝဲသံကွၢ်ဝဲဒၣ် ထိၣ်ဖိယူၤဝဲဂီၤသ့ၣ်တဖၣ်လၢ သုကလဲၤယူၤဝဲဒၣ်ဖဲလဲၣ်နီၤ. ဒီးထိၣ်ဖိတရၢန့ၣ် တၢ်စံးဆၢအီၤလၢ ပကလဲၤယူၤဝဲဂီၤဒၣ်တုၤဝဲဒၣ်ဆူလါ ဒီးဆၣ်ဧိၤဖီဧိၤအအိၣ်န့ၣ်လီၤ. ဒီးဖဲန့ၣ် အဝဲတဲထီၣ်ဝဲဒၣ်ထိၣ်ဖိသ့ၣ်တဖၣ်န့ၣ်လၢ အဝဲဒၣ်ကလဲၤယူၤဝဲဂီၤသကိးစ့ၢ်ကီးဒီးထိၣ်ဖိသ့ၣ်တဖၣ်အံၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ, ထိၣ်ဖိတဘ့ၣ်သးဝံၣ်ထီၣ်တၢ် မုၢ်နၤတၢ်ခံးလါဟ့ လါဖိဆဲးကပီၤလီၤ ယူၤဝဲဂီၤယဲၢ်မုၢ်ဒိၣ်မးနီၤ. ဒီးထိၣ်ဖိတဘ့ၣ်အံၤသးဝံၣ်တၢ်အကလုၢ်သီၣ်အဃိန့ၣ်နီၤ, အကလုၢ်အဃိန့ၣ် အဝဲဒၣ်မံပၢၢ်ထီၣ်ဒီးသ့ၣ်ညါလီၤက့ၤအသးလၢ အဝဲအံၤန့ၣ်မ့ၢ်ဝဲဒၣ်တၢ်မံမီၢ်နီၤအံၤန့ၣ်လီၤ. ဒီးအဝဲကွၢ်လီၤတၢ်ဆူတၢ်အသီၣ်ဟဲအလီၢ်ဒီး အဝဲထံၣ်ဝဲဒၣ်ထိၣ်ဖိတဘ့ၣ်အိၣ်လၢအဝဲသ့ၣ်အဒီဖိမိၢ်ခံဘ့ၣ်အသွံအကပၤနီၤ, သ့ၣ်အစိၤခံလိၤလိၤန့ၣ်လီၤ. ဒီးမုၢ်ဆ့ၣ်ထီၣ်လံအဃိန့ၣ် အမိၢ်စ့ၢ်ကီးန့ၣ် မံပၢၢ်ထီၣ်စ့ၢ်ကီးဝဲဒၣ် ဒီးအမိၢ်ကိးအီၤ ဖိမုၣ်ဧၢ, နပၢၢ်ထီၣ်လံဧါနီၤ, ခဲခဲအံၤန့ၣ် မိၢ်မိၢ်ကလဲၤဃုဒုးအီၣ်ဝဲဒၣ်နဆၣ်နီၤ, တဘၣ်ယူၤဝဲဂီၤယံာ်ယံာ်ဒီးပသွံတဂ့ၤနီၤ. ဒီးဖဲန့ၣ်န့ၣ် အဝဲဒၣ်အမိၢ်စ့ၢ်ကီးန့ၣ် အမိၢ်စ့ၢ်ကီးန့ၣ် မၢလိာ်စ့ၢ်ကီးဝဲဒၣ်ဖုဒိၣ်ကိလၢ ကကွၢ်ထွဲန့ၢ်ဝဲဒၣ်အဖိမုၣ်စ့ၢ်ကီးအံၤန့ၣ်လီၤ. ဖဲန့ၣ်န့ၣ် အဝဲဒၣ်ကဒူးကဒ့ၣ်ထီၣ်တၢ်လီၤ. ကသွံဒံဖိတဲဝဲဒၣ် အိ မိၢ်မိၢ်တဂၤဘၣ်ယိၣ်တၢ်လၢအတလၢတဲဝဲဒၣ်, ဆိကမိၣ်ယၤလၢထိၣ်ဖိလၢအဟဲဖးထီၣ်သီသီဖိတဘ့ၣ်ဧါနီၤ. ဒီးအဃိန့ၣ် ဖဲဖုဒိၣ်ကအိမံခ့ဘၣ်သးအခါန့ၣ် အဝဲဒၣ်ယူၤဝဲဒီး အဝဲဒၣ်ဆိကမိၣ်ဝဲလၢအသးကံၢ်ပူၤ, အိ ယူၤယူၤတကီတခဲမးလဲၣ်နီၤ, မိၢ်တဂၤအံၤနီၤ ကိၢ်တၢ်အါတလၢနီၤ, အခဲအံၤန့ၣ် ယယူၤဘၣ်ထဲတဘ့ၣ်ဧိၤန့ၣ် ညီဒိၣ်မးမုာ်တဘီလီၤနီၤ. ဒီးထိၣ်မိၢ်ဖိအံၤန့ၣ် ယူၤဝဲဂီၤစီၤစုၤယံၤဝဲဒၣ်ဒီးအသွံ, ဒီးအဝဲဒၣ်လဲၤစိာ်လီၤလၢသ့ၣ်ဒ့တဒ့အလိၤအခါန့ၣ် အဝဲသးဝံၣ်ထီၣ်တၢ် မုၢ်ဂီၤဃံလၤဆဲး, မုၢ်ဆဲးလီၤကပြုၢ်ကပြီၤ, ကလံၤဖိဟဲအူ, တၢ်မုာ်သယုၢ်ဒိၣ်မးနီၤ. ဒီးဖဲန့ၣ်အခါန့ၣ်နီၤ သးမံယီၤတဒုန့ၣ် အိၣ်ဝဲဒၣ်ဖဲလၢ အဝဲဒၣ်စိာ်လီၤဝဲဒၣ်သ့ၣ်တဒ့အဖီလာ်အံၤန့ၣ်လီၤ. ဒီးသးမံယီၤအံၤနီၤ တဲပတြၢၤအီၤ, အိ တၢ်ကလုၢ်ဖိအံၤဆၢမုာ်သယုၢ်တဘီမးလီၤနီၤ. လၢန့ၣ်ညါနီၤ ယသးတနၢ်ဟူဘၣ်တၢ်အံၤနီတဘျီဘၣ်, တၢ်ကလုၢ်အံၤနီတဘျီဘၣ်နီၤ, သးတနၢ်ဟူဘၣ်နီတဘျီဘၣ်နီၤ. ဒီးထိၣ်မိၣ်ဖိအံၤ ဖဲလၢအဝဲနၢ်ဟူဝဲဒၣ်တၢ်ကလုၢ်လၢအပတြၢၤန့ၣ် အဝဲကွၢ်လီၤတၢ်ဆူတၢ်ဖီလာ်ဒီးအဝဲဒၣ်ထံၣ်ဝဲဒၣ်လၢသၣ်မံယီၤဖးဒိၣ်တဒုအံၤန့ၣ်လီၤ. ဒီးအဝဲသံကွၢ်ဝဲဒၣ်သၣ်မံယီၤ, ယကလုၢ်မုာ်သုယုၢ်ထဲန့ၣ်ညါဧါ တဲဝဲဒၣ်. ဒီးဖဲန့ၣ်သၣ်မံယီၤတဒုအံၤနီၤ အခါထံခါနိန့ၣ်ယွၤနီၤ, ဒီးအဝဲအိၣ်ခိးဝဲဒၣ်ထိၣ်မိၣ်ဖိတဘ့ၣ်အံၤ, အဝဲထိၣ်မိၣ်ဖိတဘ့ၣ်အံၤအပူၤနီၤ, တဲဆၢက့ၤဝဲဒၣ်ထိၣ်မိၣ်ဖိန့ၣ် တဲ, အိ နကလုၢ်ဖိန့ၣ် မုာ်သုယုၢ်ညါနီၤ, ဒ်သိးယကနၢ်ဟူဝဲဒၣ် နကလုၢ်ဖိလၢဘူးဘူးဒီးအဂီၢ်န့ၣ်နီၤ, ဟဲဆှၢလီၤကဒီးလၢသ့ၣ်ဒ့အဖီလာ်ကတၢၢ်တဒ့နီၤ, သးဝံၣ်သုယုၢ်န့ၢ်ယၤတၢ်သးဝံၣ်တယုၢ်ကဒီးမးနီၤ, ဒီးအဝဲဒၣ်နံၤထီၣ်ဝဲဒၣ်ဟဲဟဲန့ၣ်လီၤ. ဒီးထိၣ်မိၣ်ဖိအံၤလၢတၢ်သူၣ်ဖှံသးညီဒီးတၢ်သူၣ်မံသးမုာ်အပူၤန့ၣ် အဝဲဟဲဆှၢလီၤဒၣ်လၢသ့ၣ်ဒ့အဖီလာ်ကတၢၢ်တဒ့, ဒီးအဝဲသးဝံၣ်ထီၣ်ဝဲ ဒီးယူၤဝ့ၤဝီၤဒၣ်လၢကလံၤအူကဖီကဖီအကျါ, ဒီးဖီဖိသ့ၣ်တဖၣ်န့ၣ် နၢမူဒိၣ်မး, ဒီးဖဲန့ၣ်အခါန့ၣ် ဖုဒိကအိၣ်န့ၣ်နီၤ, အဝဲမံပၢၢ်ထီၣ်တထံၣ်ဝဲဒၣ်ထိၣ်မိၣ်ဖိတဘ့ၣ်အံၤဘၣ်, ဒီးအဝဲဒၣ်ဟးလူၤဃုဝဲဒၣ် ထိၣ်မိၣ်ဖိတဘ့ၣ်အံၤသကုၤဆးဒးဒီး အဝဲကအုကစွါထီၣ်ဝဲဒၣ်တဲဒၣ်, ပှၤထိၣ်နီၤ, ထိၣ်လၢအဒိၣ်ထီၣ်သီတကရၢအံၤန့ၣ်နီၤ တညီတဘှါမးလဲၣ်နီၤ. ဒီးဖဲန့ၣ်တယံာ်ဘၣ်ဒီး ဖုဒိကအိၣ်န့ၣ် ထံၣ်ဝဲဒၣ်သၣ်မံယီၤဖးဒိၣ်တဒုသးကစံၣ်ပှီၤဝဲဒၣ်ထိၣ်မိၣ်ဖိအံၤန့ၣ်လီၤနီၤ. ဒီးဖုဒိကအိၣ်ဖုးဘၣ်မးအသး, အိ တၢ်အံၤမ့ၢ်ဝဲဒၣ်သၣ်မံယီၤဖါတံၢ်လၢအအီၣ်ညီနုၢ်ဝဲဒၣ်တၢ်တဒုလီၤမးလဲၣ်နီၤ. ဒီးအဝဲနုာ်လီၤဖျးဝဲဒၣ်သၣ်မံယီၤတဒုအံၤန့ၣ်လီၤ. ဒီးသၣ်မံယီၤတဒုနာ်က့ မၤဆၢစ့ၢ်ကီးဝဲဒၣ်ဖုဒိကအိၣ်အဃိနီၤ တၢ်သီၣ်သထြုးဘၣ်လီၤဝဲဒၣ်န့ၣ်လီၤ. ဒီးအကတီၢ်ဖဲဖဲန့ၣ်န့ၣ်နီၤ ထိၣ်မိၣ်ပှၢ်စ့ၢ်ကီးဟဲက့ၤတုၤနီၤ ချုးဆၢချုးကတီၢ်အဃိန့ၣ် အဝဲသ့ၣ်နုာ်လီၤမၤဒၢၣ်သကိးဝဲဒၣ်သၣ်မံယီၤတဒုန့ၣ်လီၤ. ဒီးထဲန့ၣ်မးန့ၣ် သၣ်မံယီၤဖါတံၢ်တဒုအံၤန့ၣ်နီၤ အဝဲဒၣ်ဃ့ၢ်ပူၤဖျဲးကွံာ်ဝဲဒၣ်အသးန့ၣ်လီၤ. ဒီးထိၣ်မိၣ်ပှၢ်န့ၣ် လၢတၢ်ဘၣ်ယိၣ်ဘၣ်ဘှီဒံးအပူၤန့ၣ် တဲဝဲဒၣ်အဝဲဒၣ်ဖိနီၤ ထိၣ်မိၣ်ဖိလၢ တၢ်ဂ့ၢ်ဒ်လၢနတသံဒီးနတဟါမၢ်ဒံးဘၣ်ဖိမုၣ်ဧၢ, နမၢၢ်တဘီလီၤမးလဲၣ်နီၤ. ဒီးဖဲန့ၣ်မးန့ၣ် ထိၣ်မိၣ်ဖိအံၤသ့ၣ်ညါလီၤက့ၤအသးလၢအမၤကမၣ်တၢ်ဒီး အဝဲဒၣ်ဃ့ကညးဝဲဒၣ်အမိၢ် ဒီးအဖုဒိကအိၣ်ဝံၤ စံးဘျုးစံးဖှိၣ်က့ၤဝဲဒၣ်ဖုဒိကအိၣ်လၢ အတၢ်မၤစၢၤအီၤဒီးမၤပူၤဖျဲးအီၤလၢတၢ်သံအဃိအံၤန့ၣ်လီၤ. ဒီးအဝဲအၢၣ်လီၤစ့ၢ်ကီးဝဲဒၣ်အမိၢ်လၢ ခါဆူညါန့ၣ် သးကဒိကနၣ်ဝဲဒၣ်ပှၤသူၣ်က့သးပှၢ်အကလုၢ်ထီဘိအံၤန့ၣ်လီၤ. ဒီးပတၢ်တဲအံၤန့ၣ် ကတၢၢ်ဝဲဒၣ်ဖဲအံၤလီၤ. လၢပတၢ်တဲအပူၤန့ၣ် တၢ်လၢပကမၤလိန့ၣ်နီၤ ပမၤလိန့ၣ်မ့ၢ်ဝဲဒၣ် ပကဘၣ်ဒိကနၣ် မိၢ်ပၢ် ခိၣ်နၢ်သရၣ်သမါအကလုၢ်နီၤ ဖဲလၢအဝဲတဲပှၤဒီးသိၣ်ပှၤသီပှၤန့ၣ်လီၤ. ဒီးပတၢ်တဲမုာ်နၢ်ဖဲလၢတချုးပမံန့ၣ် ပဒုးဟးထီၣ်ဝဲဒၣ်ဖဲလၢ မုၢ်ဆါမုၢ်တနံၤ ဒီးမုၢ်ပျဲၤမုၢ်သၢနံၤ ဟါ 7 နၣ်ရံၣ် အဝဲဒၣ်အံၤန့ၣ် မ့ၢ်စ့ၢ်ကီးဒီးတၢ်ဒုးသ့ၣ်ညါ ပှၤ သုမ့ၢ်အိၣ်စ့ၢ်ကီးဒီးသုတၢ်လၢပျၢၤသ့ၣ်တဖၣ် ခိၣ်တီတၢ်တဲမုာ်နၢ်သ့ၣ်တဖၣ် အဝဲဒၣ်တၢ်ဃဲၤပူသ့ၣ်တဖၣ်အံၤန့ၣ် သုဆှၢစ့ၢ်ကီးန့ၢ်ပှၤသ့စ့ၢ်ကီးအံၤန့ၣ်လီၤ. ပစံးဘျုးဘၣ်က့ၤမိၢ်ပၢ်သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ် ဒီးပှၤကနၣ်တၢ်ဖိသ့ၣ်တဖၣ်ခဲလၢာ်ခဲဆ့, သုမ့ၢ်ထံၣ်ဝဲဒၣ်လၢပတၢ်ဃဲၤပူသ့ၣ်တဖၣ်အံၤကဲဘျုးန့ၣ် ဒီးမုာ်သ့ၣ်န့ၣ် သုကဆှၢစ့ၢ်ကီးန့ၢ်ပှၤ လါစ့ၢ်ကီးန့ၢ်ပှၤ ဟ့ၣ်ဂံၢ်ဟ့ၣ်ဘါက့ၤပှၤအါန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.